Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး လၢတၢ်ယီၤပာ်ကဲသုအပူၤ ဆၢဂ့ၤဆၢဝါပှၤကလုာ်ပှၤကညီဖိ သုကဘၣ်ဆိၣ်ဂ့ၤဆိၣ်ဝါမၤနၢၤအီၤကဲ အဝဲန့ၣ်မ့ၢ်ဝဲဒၣ်ခရံာ်တၢ်ဆၢဂ့ၤဆၢဝါအီၤသုလီၤ. ဒီးစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်မိၢ်ပၢ်သရူးသရၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢယလိၣ်ဘၣ်တၢ်ထုကဖၣ် လၢသုတိစၢၤမၤစၢၤဝဲဒၣ်ပသုးမုၢ်သံၣ်ဘိသ့ၣ်တဖၣ် သုဟ့ၣ်ဂံၢ်ဘါအီၤ ဒီးသုဆီၣ်ထွဲအီၤအဃိန့ၣ်န့ၣ် စံးဘျုးစံးဖှိၣ်သုဒိၣ်မးလီၤ. ဒီးလၢမုၢ်နၤန့ၣ် ယပျၢ်လီၤလိာ်ကွဲတစဲးဖိလံ ဘၣ်ထွဲဘၣ်ဃးလၢတၢ်မၤလီၢ်န့ၣ် တကျၢၤသးဘၣ်မ့ၢ်ဧါ, ဘၣ်မၤလၢကါအိၣ်မၤသးကျၢၤသး ယတဲဒၣ်အတိအယၤယဲၢ် ဒီးတၢ်လၢယကတဲအီၤခဲအံၤန့ၣ် ဆၢကတီၢ်နၣ်ရံၣ်ဝဲန့ၣ် ဘၣ်ထွဲဘၣ်ဃးလၢပထံလီၢ်ကီၢ်ပူၤတၢ်အိၣ်သး, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးနီၤ. အဝဲန့ၣ် ဆၢကတီၢ်နၣ်ရံၣ်ဝဲန့ၣ် ဘၣ်ထွဲဘၣ်ဃးထံလီၢ်ကီၢ်ပူၤတၢ်အိၣ်သး လၢသုးက့ယဲၢ်တခီပၤ. အဃိန့ၣ်ဒီးဒုးသ့ၣ်ညါဝဲဒၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် သုကကွၢ်လီၤလၢသုကထံၣ်လီၤ တၢ်အိၣ်သးမၤသးဒ်လဲၣ်လီၤန့ၣ်လီၤ. ဘၣ်ဆၣ်သနာ်က့ဒီး ယဲဒၣ်ယဘၣ်ပာ်ဖျါ ယဘၣ်တဲ မ့ၢ်ဧါ, ပမ့ၢ်တဂ့ၤမ့ၢ်တဝါ ပမ့ၢ်တလၢတပှဲၤဘၣ်ဆၣ်သနာ်က့န့ၣ် မူဒါလၢပဂီၢ်န့ၣ် တၢ်ဖံးတၢ်မၤတဝံၤဒံးဘၣ်. အဃိန့ၣ်ဒီး ပအဲၣ်ဒိးတဲသးလၢ ပပှၤကညီ ပသုးမုၢ်သံၣ်ဘိ လၢသုးက့ယဲၢ်တခီပၤ ဒ်သိးလၢအပူၤကွံာ် ပှၤစှၤဒ့စှၤဂၤအကျါလၢတၢ်ကစီၣ်အကျါသ့ၣ်တဖၣ် တဲဆူးတဲဆါဝဲဒၣ်ပသုးရိၣ်မဲခိၣ်ကျၢၢ်ခံ ပဖုဘီနီၢ်ကစၢ်ဝဲနီၤ, တဲလၢတမၤတၢ်ဖံးတၢ်မၤလၢၤဘၣ်. ခီပညီန့ၣ် လီၤဘျၢလၢ NCA အကျါ မနုၤအကျါ ပနၢ်ဟူဘၣ်ဒ်န့ၣ်. ဘၣ်ဆၣ်သနာ်က့ဒီး တၢ်လၢသးမံညီၤကဖီန့ၣ် တပာ်ဖျါစုမဲာ်ဘၣ်. မ့ၢ်ယၤ, လံာ်မိၢ်ပှၢ်ကဆိးအီၤဆီဖိနာ်က့န့ၣ် တသီၣ်တသဲဘၣ် အိၣ်လၢသ့ၣ်ဒ့ဃ့အခံန့ၣ်အိၣ်ဃိဒိလီၤ. ပှၤသ့ၣ်တဖၣ်တမၤဒိၣ်အမံၤ ဒိၣ်ဒိၣ်မုၢ်မုၢ်ဘၣ်, ပအဲၣ်ဒိးတဲသး. ဘၣ်ဆၣ်န့ၣ်တၢ်လၢအသီၣ်ထီၣ်တဘျီဃီန့ၣ် သးမံညီၤစုမဲာ်ဖျါလီၤမ့ၢ်ဧါ. ထီဘိန့ၣ်ပတဲလီၤ. ပခိၣ်ပနၢ်လၢအဂ့ၤန့ၣ် တသီၣ်တသဲဘၣ်. ပသုးမုၢ်သံၣ်ဘိသ့ၣ်တဖၣ်နာ်က့သ့ၣ်ဂ့ၤန့ၣ် ကလဲၤထီၣ်တၢ်ဒုးတၢ်ယၤ, ကလဲၤထီၣ်တၢ်ထီၣ်လၢအကျဲ, လၢ social media ပူၤသုတထံၣ်တၢ်ဂီၤနီတဘ့ၣ်ဘၣ်. ပှၤမးတသ့ၣ်ညါနီၤဆါဘၣ် ပတဲလီၤလိၤလီၤ. တၢ်သီၣ်ထီၣ်တၢ်တခီန့ၣ် ပှၤသ့ၣ်ညါလၢစခါန့ၣ်ဖျိးလံဒံးဧါ. တၢ်လၢသးမံညီၤန့ၣ် ကဘၣ်မ့ၢ်ဒ်န့ၣ်, အဝဲန့ၣ်ပကိးလၢသးမံညီၤ, ပကိးသ့ပကိးဘူး, ပတဲလိၤလိၤလီၤဝဲန့ၣ်. အဃိန့ၣ်န့ၣ် ဒ်သိးပခိၣ်ပနၢ်အိၣ်မူမၤယုာ်ပှၤအသိးန့ၣ် ပဝဲနာ်က့ ပမ့ၢ်ကညီဖိ, ပအိၣ်လၢထံချၢကီၢ်ချၢမ့ၢ်ဂ့ၤ, ပအိၣ်လၢကီၢ်ကၠီၣ်တဲၣ်ပူၤမ့ၢ်, ပအိၣ်လၢကညီကီၢ်မ့ၢ်ဂ့ၤန့ၣ်, ပကဘၣ်အံးသးဖီၣ်သးစု, ဂုာ်ကျဲးစၢးမၤသကိးလၢအဂ့ၤကတၢၢ်, အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ပကဘၣ်ဆီၣ်ထွဲပသုးမုၢ်သံၣ်ဘိသ့ၣ်တဖၣ် လၢတၢ်ထီၣ်တၢ်လီၢ်တၢ်ကျဲတမ့ၢ်တတီၤဘၣ်, ပတဲဒၣ်ဒိတဘျုးတီၤညါ. ဘၣ်ဆၣ်သနာ်က့လီၤတဆီဆီလၢ မဲာ်ခါတၢ်လၢသုနၢ်ဟူဘၣ်တၢ်လီၢ်တၢ်ကျဲ မ့ၢ်ဒၣ်ဃိလီၢ်ကျိစခါဖးဒိၣ်တဖျၢၣ် လၢအမံၤဟူသၣ်ဖျါ လၢအပူၤကွံာ်န့ၣ် ပာ်ဝဲဒၣ်နီၣ်ဂံၢ် 1 န့ၣ် သီၣ်လဲၤထါလီၤ. ခံဖျၢၣ်ဖျၢၣ်န့ၣ် မဲာ်ခါတၢ်လီၤ, အစခါထဲလီၤ. အဃိန့ၣ်န့ၣ် ခီဖျိလၢ ယွၤအဘျုးအဖှိၣ် တၢ်ထံတၢ်တီကစၢ် အံးထွဲကွၢ်ထွဲဒၣ်ပသုးမုၢ်သံၣ်ဘိသ့ၣ်တဖၣ်, ပခိၣ်ပနၢ်သ့ၣ်တဖၣ် ထီၣ်ဒီးမၤန့ၢ်ကွံာ်ဝဲ, တၢ်ဆိၣ်ဂ့ၤလီၤပဘၣ်တဲ. အဃိန့ၣ်တမံၤတမံၤန့ၣ်န့ၣ် ပစံးဘျုးဘၣ်ဒီးပုၢ်ဖိဝဲၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး လၢသုတၢ်ဘူၣ်တၢ်ဘါလၢသုတၢ်စူၢ်အီၣ်နးအီၣ် သုဆီၣ်ထွဲဝဲဒၣ်ပသုးမုၢ်သံၣ်ဘိသ့ၣ်တဖၣ်လီၤ. ဒီးလၢထံဒုနလူဒု အိၣ်ဆူၣ်အိၣ်ချ့ ထံဒုနလူဒုဘၣ်ကၠီၤဒုအိၣ်လီၤ, ဘၣ်ကၠီၤယၤခီယၤခီလီၤ. ဘၣ်ဆၣ်သနာ်က့ဒီး တၢ်ဂ့ၢ်ကီတအိၣ်ဘၣ်. ပယီၤအကၠိၣ်န့ၣ် အိၣ်တ့ၢ်လၢစခါဝဲန့ၣ်တဘျုးဒံး, စံၣ်ဖျိး, စံၣ်ဖျိး, ဖီန့ၢ်, အိၣ်စ့ၢ်ကီးလီၤ. အဃိန့ၣ်န့ၣ် သုဒွးဘၣ်လီၤ. ပကတဲလီၤဝဲတကုၢ်ဒ့တကျီဒ့တခါတစဲးခါစဲးလီၤမးနီၤ. ယကနၣ်လၢမံမီၢ်တၢ်အၢသီဒီး ဖဲ 26 သီ 27 သီန့ၣ် ဆိသးမံမီၢ်တၢ်တမုာ်ဘၣ်မး. ယသ့ၣ်ညါလၢပယီၤန့ၣ် မံမီၢ်တၢ်တမုာ်ဘၣ်. ကမံမီၢ်ဖျီၣ်သီအၢတၢ်ဖးဒိၣ်ဒီး, ဘၣ်ဆၣ်သနာ်က့န့ၣ်န့ၣ် ကူၣ်ဝဲတဘၣ်ဘၣ်, ဃၣ်ဝဲတသ့ဘၣ်လံတက့ၢ်လီၤ. ခီဖျိလၢအသုးခိၣ်မ့ၢ်အီၤလဲၣ်, တမၢတၢ်က့ၤလီၤလၢခူဝ့ၢ်အဃိန့ၣ်န့ၣ်, ဒုးသံကွံာ်အပှၤဝဲန့ၣ်ကလံက့ၤ, သုဒွးဘၣ်လီၤ. အဃိန့ၣ် ပလိၣ်ဝဲဒၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ ကညီဖိကဘၣ်မၤကညီဖိတၢ်မၤ ဒ်သိးပသုးက့ယဲၢ်သုးက့ခိၣ်တဲပှၤအသိးလီၤ. ကညီဖိကဘၣ်သ့ၣ်ညါသးလၢအမ့ၢ်ကညီဖိ, ထီဘိန့ၣ်ယတိၢ်နီၣ်ဃာ်အတၢ်ကလုၢ်, ထီဘိန့ၣ်ယယူးယီၣ်ပာ်ကဲ ယပာ်လုၢ်ပာ်ပှ့ၤအတၢ်စံးတၢ်ကတိၤသ့ၣ်တဖၣ်လီၤ. ဒီးပထံၣ်ဘၣ် လီၤလီၤဆီဆီလၢအဝဲန့ၣ် ပပှၤကညီအကျါ တဂၤဖိခံဂၤဖိ, ဒ်အဒ်မ့ၢ်ဝဲဒၣ် ဖုကစၢၢ်ဖးဝ့လ့န့ၣ်, အဝဲကိးပသုးရိၣ်မဲခိၣ်ကျၢၢ်အမံၤတဂီၤန့ၣ် ကတၢၢ်ချါတဂီၤန့ၣ် ပှၤ ယတကဲနီၤ ယတလိၤလီၤ. ပှၤတၢ်သ့ၣ်ညါတအိၣ်ဝဲဘၣ်န့ၣ်, ယတဲပျီပျီဖိလီၤ တၢ်လၢယဲန့ၣ်, တဲရှဲရှဲဖိလီၤ. တၢ်လၢတဘၣ်ဘၣ်န့ၣ် ယဂဲၤဆၢထၢၣ်တဲဒၣ်ပျီပျီလီၤ. ခိၣ်နၢ်ပဘၣ်ပာ်လုၢ်ပာ်ပှ့ၤ အဝဲအလီၢ်လၤတအိၣ်နီတမံၤမ့ၢ်ဧါ. ပန့ၢ်နဂၤသုးရူၢ်မဲခိၣ်ကျၢၢ်ခံဂၤညါဒီး တမ့ၢ်ပှၤကလီကလးမ့ၢ်ဧါ. အဝဲကိးယၤမံၤကတၢၢ်ချါဒ် ပှၤယကနၣ်ကိၢ်တံၤဒံးဒီးကတိၤလၢန့ၣ်, ယတပာ်သးယန့ၣ်ဘၣ်. ပှၤလိၤလၢပုၢ်ယကိးလၢပုၢ်လီၤ, ပှၤလိၤလၢဝဲၢ်ယကိးလၢဝဲၢ်လီၤ. မ့ၢ်ဒ်သိးအဝဲအပတီၢ်ဒီး ယကိးလၢအမံၤဘၣ်ဘျီဘူးလီၤမး. တၢ်ဝဲဒီးယၤဒၣ် ပှၤတပိာ်ကျဲနီတဂၤ ယတဲလီၤလိၤလီၤ. အဃိဒီးပပှၤကလုာ်ကညီဖိသ့ၣ်တဖၣ်ဒီး ပမ့ၢ်အိၣ်မူလီၤတခီဒ်တခီခါဒ်န့ၣ် အဘျုးအဖှိၣ်တအိၣ်ဘၣ် ပတဲသး. ပဝဲန့ၣ်ပတဲသးဝံၤလံမ့ၢ်ယၤ တၢ်လၢ Credit Hero န့ၣ် အဝဲတဲသးပျီပျီဖိလီၤ. တမ့ၢ်ပှၤဂ့ၤပှၤဝါဘၣ်, ပှၤအၢပှၤသီ, ပှၤတပိာ်ကျိၤတနၢကျဲဘၣ်. ဘၣ်ဆၣ်သနာ်က့န့ၣ် တသ့ပၢအသ့လၢထံကီၢ်ပှၤကလုာ်အဂီၢ် ဟဲမ့ၢ်တုၤလၢကီၢ်ချၢဘၣ်ဆၣ်သနာ်က့န့ၣ် တထီဒါခိၣ်နၢ်ဘၣ်, တထီဒါပှၤကလုာ်ဘၣ်. တသ့ဖဲအသ့န့ၣ်န့ၣ် ဂဲၤဆၢထၢၣ် ဂုာ်ကျဲးစၢး ဃုကျဲဃုကပူၤလီၤ. အဃိန့ၣ် ထီဘိန့ၣ် ယဟ့ၣ်ပလီၢ်တၢ်ဘၣ်ကိးဂၤဒဲး, ယဟ့ၣ်ကူၣ်ဟ့ၣ်ဖးပုၢ်ဖိဝဲၢ်ဖိတံၤဖိသကိးဖိသ့ၣ်တဖၣ်လီၤ. ပဘၣ်တိစၢၤမၤစၢၤပသုးမုၢ်သံၣ်ဘိဒ်လဲၣ်, ပကဘၣ်ဃုကျဲဒ်လဲၣ် မ့ၢ်ယၤ ပကဘၣ်ဟ့ၣ်ကူၣ်ဟ့ၣ်ဖးလၢ်ဒ်လဲၣ်န့ၣ် ထီဘိန့ၣ် ပဃ့န့ၢ်တၢ်ခွဲးတၢ်ယာ်လၢပုၢ်ဖိဝဲၢ်ဖိသ့ၣ်တဖၣ်အအိၣ်, လၢသရူးသရၣ်သ့ၣ်တဖၣ်အအိၣ်, တမ့ၢ်လၢပပာ်ဒိၣ်ပာ်ထီလီၤပသးဘၣ် ပှၤကညီယၤန့ၣ်. အအံၤန့ၣ် ခဲအံၤန့ၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ် တၢ်ဘၣ်ထံးဘၣ်ဒိအိၣ် ပတဲလိၤလိၤဖိလီၤနီၤ. ထီဘိန့ၣ် ယတဲလီၤ ပှၤလၢလိၣ်ဘၣ်တၢ်မၤစၢၤ, ပှၤလၢအဲၣ်ဒိးတိစၢၤမၤစၢၤတၢ်, တမ့ၢ်လၢအသုဝဲသ့ၣ်န့ၣ် ဃ့နံၣ်ဆူအီၣ်နံၣ်ဆူတၢ်ဘၣ်. ပသုးက့ယဲၢ် ပသုးက့တၢ ပသုးက့ခံ ပသုးက့သၢ ပသုးက့ဃု တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ပတဲလိၤလိၤလီၤ. တဃ့နံၣ်ဆူတၢ်ဘၣ်. ဘၣ်ဆၣ်သနာ်က့န့ၣ် တၢ်ခဲလၢာ်အိၣ်ဒီးတၢ်သူၣ်အိၣ်သးအိၣ်ဒီး တၢ်တိစၢၤမၤစၢၤ, အဝဲန့ၣ်ပတဲတၢ်ပျီဖိလီၤ. တမ့ၢ်လၢကဃ့လၢလိၣ်ဘၣ်ကျိၣ်လိၣ်ဘၣ်စ့, စ့လိၣ်ဘၣ်စ့လၢ အကလီၢ်ထံန့ၣ်ထံန့ၣ်တတဲဘၣ်. တၢ်ခဲလၢာ်တၢ်သူၣ်အိၣ်သးအိၣ်, ပမ့ၢ်သူၣ်အိၣ်သးအိၣ် ပမ့ၢ်မၤစၢၤတၢ် ထဲအဆံဖိမ့ၢ်ဂ့ၤ အဘၣ်ဖိမ့ၢ်ဂ့ၤန့ၣ် ကဲထီၣ်တၢ်ဘျုးတၢ်ဖှိၣ်, ကဲထီၣ်တၢ်ဆိၣ်ဂ့ၤဆိၣ်ဝါ, လၢအသုဝဲသ့ၣ်အဂီၢ်န့ၣ် မ့ၢ်အီၣ်ဘၣ်ဝဲတဘၣ်ဖိခံဘၣ်ဖိပတဲဒိ ကကဲထီၣ်တၢ်ဆိၣ်ဂ့ၤဆိၣ်ဝါ ကကဲထီၣ်တၢ်ဂံၢ်တၢ်ဘါဖးဒိၣ်. ပမ့ၢ်မၤစၢၤလၢအကလီကလီဘၣ်ဆၣ်သနာ်က့န့ၣ် ပတၢ်သူၣ်အိၣ်သးအိၣ်မ့ၢ်တအိၣ်ဘၣ်န့ၣ် ပှၤလၢအီၣ်ဘၣ်ဝဲဒၣ်ပဘျုးဖိသ့ၣ်တဖၣ်န့ၣ် တၢ်ကဲဘျုးလၢ တၢ်ဂံၢ်တၢ်ဘါလၢအသုဝဲသ့ၣ်အဂီၢ်တအိၣ်စ့ၢ်ကီးဘၣ်တဲသး. အဝဲန့ၣ်ပတဲတၢ်ပျီဖိလီၤ. တမ့ၢ်လၢအသုဝဲသ့ၣ်ဃ့တၢ်နီတမံၤဘၣ်. လၢယဲယဂဲၤဆၢထၢၣ်လၢယတံၤဖိသကိးဖိ ယသုးဒူသ့ၣ်တဖၣ်အဂီၢ် ယခိၣ်ယနၢ်သ့ၣ်တဖၣ်အဂီၢ် အခၢၣ်စး ဒီးယတဲန့ၢ်ခဲဒၣ်, တမ့ၢ်လၢအသုဝဲသ့ၣ်ဃ့တၢ်ဘၣ်. ယတဲလိၤလိၤဖိလီၤ. ဘၣ်ဆၣ်သနာ်က့ ပမ့ၢ်ပှၤကညီ ပအဲၣ်ဒိးတဲသးလၢ ဟ့ၣ်ဂံၢ်ဟ့ၣ်ဘါသကိးလိာ်သး, တိစၢၤမၤစၢၤလိာ်သး တဂၤလၢအလီၢ်ကျဲ တဂၤလၢအသန့ၤဒီးဝဲတၢ်သးအိၣ်, ထံကီၢ်လၢပဟဲအိၣ်လၢထံချၢကီၢ်ချၢ ကီၢ်တဘ့ၣ်ဒီးကီၢ်ဘ့ၣ်ဒဲး, လၢသ့ၣ်ညါလၢကညီဖိ အဲၣ်ဒိးမၤစၢၤကညီဖိ, ကညီဖိလၢအဲၣ်ဒိးလိၣ်ဘၣ်က့ၤအထံသဘျ့ကီၢ်သဘျ့သ့ၣ်တဖၣ်, ပှၤလၢသူၣ်အိၣ်သးအိၣ်ဒံး ပသုးက့ယဲၢ်ဟီၣ်ကဝီၤခဲအံၤ, ပသုးမုၢ်သံၣ်ဘိသ့ၣ်တဖၣ် လၢအဂဲၤဆၢထၢၣ်ဒုးတၢ် လၢအတြီဆၢအဒုၣ်အဒါကဒုးဖျိးဝဲဒၣ် မီၤစိရိၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ်, ပှၤလၢအမ့ၢ်သ့ၣ်ညါသးလၢအိၣ်လၢသုးက့ယဲၢ်မ့ၢ်ဂ့ၤ, ပှၤအိၣ်လၢသုးက့လၢအဂၤသ့ၣ်တဖၣ်မ့ၢ်ဂ့ၤ, အဲၣ်ဒိးတိစၢၤမၤစၢၤဝဲဒၣ်သုးက့ယဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ်, သုကိးဖိလၢယအိၣ်သ့, သုကိးဖိဒၣ်ရဲၣ်လၢန့ၣ်ပာ်သ့, သုမ့ၢ်လိၣ်ဘၣ်ဝဲဒၣ် တၢ်နီၣ်ဂံၢ်နီၣ်ဖီန့ၣ် သုတဲကျဲယၤသ့, အတဘၣ်နီတမံၤဘၣ်, ယဆှၢန့ၢ်သုသ့, တမ့ၢ်လၢဆှၢန့ၣ် ယဘၣ်ယနီၣ်ဂံၢ်တမ့ၢ်ဘၣ်နီၤ, အိၣ်ဒၣ်လၢန့ၣ်လီၤ. အဝဲန့ၣ်ယတဲပျီပျီဖိလီၤ. အိၣ်လၢလဲၤတုၤလီၤန့ၣ် မ့ၢ်တမံၤမ့ၢ်ဘၣ် မ့ၢ်ဒိးန့ၢ်ဘၣ် ကျိၣ်ဖိစ့ဖိန့ၣ် ပှၤကွဲးစံးဘျုးစံးဖှိၣ်သု, အဝဲန့ၣ်ရှဲရှဲဖိလီၤ. ပကဘၣ်ကွၢ်လၢပသုးမုၢ်သံၣ်ဘိလၢဘၣ်ဒိဘၣ်ထံးသ့ၣ်တဖၣ်အအိၣ်နီၤ, တၢ်လၢထံန့ၣ်နလူန့ၢ်ဘၣ်ကၠီလီၤ. ဘၣ်ဆၣ်သနာ်က့အိၣ်လၢအဘၣ်ကၠီအါတၢ်စှၤ ယအဲၣ်ဒိးတဲသးပျီပျီဖိလီၤဝဲန့ၣ်. အဃိန့ၣ် တဘျီတခီၣ်န့ၣ် ပတဲဒၣ် ပပာ်လၢယိမ့ၢ်ယိဆူၣ်ယသကိးဟံးန့ၢ်ယတၢ်ပာ်လီၤ ပှၤဟဲ comment ယၤ အၢအၢသီသီယဲန့ၣ် ယတပာ်နီတမံၤဘၣ်. ယဟးဂီၤတန့ၢ်ဘၣ်. ယတသံဒံးဘၣ်. ယအိၣ်မူဒံး ယတဲဒၣ်သ့ဒံး လၢယထံယကီၢ်ယပှၤကလုာ်အဂီၢ်. ယမ့ၢ်တပိာ်ကျိၤ မ့ၢ်တနၢကျဲဘၣ်ဆၣ်သနာ်က့န့ၣ်, ယမ့ၢ်အိၣ်လၢပှၤထံပှၤကီၢ်ဘၣ်ဆၣ်သနာ်က့န့ၣ်, ယဂုာ်ကျဲးစၢး တသ့ပၢသ့ ယဂဲၤဆၢထၢၣ်တဲတၢ်, ယတလီၢ်ကီၢ်တၢ်လီၤမုၢ်လီၤဖးဘၣ်. နီၢ်ကီၢ်န့ၣ် ထီဘိန့ၣ် ပဂဲၤဆၢထၢၣ် ပထူခိၣ်ထူဖီလာ်လီၤ. ဘၣ်ဆၣ်သနာ်က့ ပှၤလၢအမၤတၢ် တၢ်ကစီၣ်သ့ၣ်တဖၣ်န့ၣ် တဲတၢ်န့ၣ် တခီဒ့တခီခါအါမး. နာ်က့မိၢ်ပၢ်တံၤဖိသကိးဖိသ့ၣ်တဖၣ်ဒီး ကြၢးသ့ၣ်ညါဝဲလီၤကွၢ်လီၤဝဲန့ၣ် ဖျါပျီပျီဖိလီၤ. အဃိန့ၣ် ပတလိၣ်ဘၣ်သးတဒံးဘၣ်, ပလိၣ်ဘၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. ပခိၣ်ပနၢ် အိၣ်လၢထံလၢကီၢ်ပူၤ ပသုးမုၢ်သံၣ်ဘိသ့ၣ်တဖၣ် ထီဘိန့ၣ်တဲသကိးဒီးပှၤ ဟ့ၣ်ဂံၢ်ဟ့ၣ်ဘါပှၤ မ့ၢ်ဧါ. သုအိၣ်ဒ်န့ၣ် ဂဲၤဆၢထၢၣ် လၢသုထံသုကီၢ်သုပှၤကလုာ်အဂီၢ် သ့ၣ်နီၣ်ဘၣ်ဒံးသုသုးမုၢ်သံၣ်ဘိ, သ့ၣ်နီၣ်ဘၣ်ဒံးထံဖိကီၢ်ဖိကမျၢၢ်ဖိ ဘၣ်ကီဘၣ်ခဲသ့ၣ်တဖၣ်. ယဲန့ၣ် ယအိၣ်လၢကီၢ်ချၢဘၣ်ဆၣ်သနာ်က့န့ၣ် ယတဲသုလိၤလီၤ. ယသးတအိၣ်လၢကီၢ်ချၢဘၣ်. ယသးအိၣ်လၢထံလၢကီၢ်ပူၤလီၤ. ယတဲလီၤလိၤဖိလီၤ. ယတၢ်အိၣ်မူန့ၣ် ပှၤအိၣ်လၢထံလၢကီၢ်ချၢန့ၣ် ပကတဲလၢပှၤတနီၤဒီးမံလၢလီၢ်ခိၣ်ခိၣ်မနုၤကပုၢ်လုးဖိကအိၣ်ဝဲ, မ့မ့ၢ်ယၤယမံဘံလၢမ့ၢ်ခိၣ်လီၤ, ယဒါလီၤချီတဘ့ၣ်လီၤ, ယတဲတၢ်ဖိလီၤ. ယတဲတၢ်လိၤလိၤလီၤ တၢ်လၢယၤန့ၣ် ဘၣ်မနုၤလဲၣ် ယသးန့ၣ်အိၣ်လၢယကစၢ်ထံလီၢ်ကီၢ်ပူၤလီၤ. ယလိၣ်ဘၣ်နီၢ်ကီၢ်ထံသဘျ့ကီၢ်သဘျ့တသ့ဖဲသ့ ယဂဲၤဆၢထၢၣ်တဲဒၣ် ယဂဲၤဆၢထၢၣ် ကျဲၤဃူကျဲၤဖိးတၢ်လီၤ ပအဲၣ်ဒိးတဲသး, ပတအဲၣ်ဒိးထီဒုၣ်ထီဒါသးဘၣ်. ဘၣ်ဆၣ်န့ၣ်လၢပတၢ်စံးတၢ်ကတိၤပူၤန့ၣ် ပှၤကနၣ်ဝဲတမုာ်ဘၣ်အိၣ်, ပှၤအဲၣ်ဒိးဃူပှၤတၢ်က့တၢ်ကျိၤ, ပှၤအဲၣ်ဒိးဃူပှၤတၢ်သဘံၣ်သဘုၣ်, ဘၣ်ဆၣ်ယသးတဆံးယသးတဟီၣ်ဘၣ် တၢ်ပှၤကညီယဲ, ရှဲရှဲဖိလီၤ. ယဂဲၤဆၢထၢၣ်လိၤလိၤဖိလီၤ. ယတထီဒါပှၤကညီဘၣ်, ပှၤကူၣ်အၢကူၣ်သီယၤ ယတၢ်ပျံၤတၢ်ဖုးတအိၣ်ဘၣ်. ဒ်သိးအဝဲန့ၣ် ဖုကစၢၢ်ဖးဝ့လ့တဲဝဲန့ၣ်, ပှၤဖိသၣ်ကဟဲမၤယၤ, သးတအဲၣ်ဘၣ်မတၤ, တၢ်ဂ့ၢ်ကီတအိၣ်ဘၣ်ယၤအံၤ, မ့ၢ်ယၤ, ယကဲပှၤကညီဖိလီၤ. တၢ်အၢတၢ်သီယတကူၣ်လၢပှၤဖီခိၣ်နီတဂၤဘၣ်. ပှၤအ့ၣ်လိာ်သးဒီးယၤ ယလဲၤလၢပှၤအိၣ်ဘူး, ပှၤတဲအါဒီးယလဲၤအိၣ်ဘူး, အမ့ၢ်ပှၤကညီ ယမ့ၢ်ပှၤကညီ ယပာ်သးညါလီၤ. ယတၢ်ကူၣ်အၢကူၣ်သီ ယကမၤသံမၤဝီပှၤကညီအပတီၢ် ယတဆိကမိၣ်လၢယခိၣ်နူာ်ပူၤဘၣ်. ဘၣ်မနုၤလဲၣ် ပှၤကညီတဂၤန့ၣ် နပာ်န့ၣ် အသးပှၢ်ဒီးသံသ့လီၤ, အဖိသၣ်ဒီးသံသ့လီၤ ယတဲသး. အဝဲဒၣ်တၢ်ကူၣ်ယၤလဲၣ်တသ့ၣ်ညါဘၣ်. အတၢ်ကတိၤဒ်ဖးဆူၣ်မး သုမ့ၢ်ဆိကမိၣ်န့ၣ်, အန့ၣ်ပပှၤကညီမ့ၢ်အိၣ်မူဒ်န့ၣ်န့ၣ် တၢ်ဘျုးအဖှိၣ်တနီတမံၤဘၣ် တဲလီၤလိၤဖိလီၤ. အဃိန့ၣ် ပခိၣ်ပနၢ်န့ၣ်မၢလီၤပှၤ, သုအိၣ်လၢပှၤထံပှၤကီၢ်မ့ၢ်ဂ့ၤ, သုအိၣ်လၢကစၢ်ထံလီၢ်ကီၢ်ပူၤမ့ၢ်ဂ့ၤ, တသ့ဖဲအသ့ဂုာ်ကျဲးစၢးဂဲၤဆၢထၢၣ်သကိး, ထိၣ်ဃူထိၣ်ဖိးအသး, ဟ့ၣ်ဂံၢ်ဘါသကိးလိာ်သး. ထီဘိန့ၣ် ပခိၣ်ပနၢ်န့ၣ် ဆှၢန့ၢ်ပှၤတၢ်ကလုၢ်သ့ၣ်တဖၣ်, ကွဲးန့ၢ်ပှၤလံာ်သ့ၣ်တဖၣ် ဆှၢန့ၢ်ပှၤအိၣ်, နာ်က့အီၤဒီးယၤဒီး ကဒီးဒီး ယတအဲၣ်ဒိးထီဒါ ယခိၣ်ယနၢ်တၢ်စံးတၢ်ကတိၤဘၣ်. ပခိၣ်ပနၢ်န့ၣ် ဂဲၤဆၢထၢၣ်မၤတၢ်လၢတၢ်ကူၣ်သ့ဖီခိၣ်လီၤ. တဂဲၤဆၢထၢၣ်လၢကကၠီညါလီၤလၢ social media ပူၤ Hollywood တၢ်တမ့ၢ်ဘၣ်, တမ့ၢ်မ့ၢ်သးလၢဟးဒိလဲတၢ်ဂီၤမူဒ်သိးလၢ America, မ့ၢ်သး တၢ်လၢ Rambo ဧါ, Chuck Norris ဧါ, Arnold Bade ဧါ တမ့ၢ်ဒ်န့ၣ်ဘၣ်. ပခိၣ်ပနၢ်တၢ်ဖံးတၢ်မၤန့ၣ် မၤလၢအ့ၣ်အ့ၣ်ဆ့ဆ့လီၤ. ဂဲၤဆၢထၢၣ်ကစုဒုဖိလီၤ. တၢ်သီၣ်ထီၣ်တၢဒီးပြူၤလီၤ. အဃိန့ၣ် ပှၤလၢတဲဆါဒၣ်ဖုဘီမ့ၢ်ဂ့ၤ တဲဆါဒၣ်ပခိၣ်ပနၢ်သ့ၣ်တဖၣ်မ့ၢ်ဂ့ၤန့ၣ် လီၤဆိကမိၣ်ယံၤမ့ၢ်ဧါ, ပှၤသ့ၣ်တဖၣ်တမ့ၢ်ပှၤလၢအမၤဃူမၤဖိးတၢ်ဘၣ်. ပတဲလီၤလီၤ, ပတဲတၢ်ပျီဖိလီၤအဝဲန့ၣ်, ပှၤမ့ၢ်ဟူဒီးပှၤကိးလၢ NCA, NCA, NCA အပှၤ, NCA ပှၤခးမ့ၢ်န့ၣ် သုထံၣ်ဧါ, တဘျီတဘျီန့ၣ်တၢ်ကဲသးဆံးအါလဲၣ်. အဝဲန့ၣ်ယတဲပျီဖိလီၤ, တမ့ၢ်လၢယဃုတၢ်အံၤလီၤဘၣ်နီၤ, ကနၣ်မ့ၢ်ထံနီၤ. ယတဲလၢခီၣ်ထံးခီၣ်ဘိလံ, တၢ်ပှၤအီၣ်တၢ်ဒုးမဲာ်သၣ်ဆိကတၢၢ်န့ၣ် သုးက့ယဲၢ် သုးက့တၢ သုးက့ခံ သုးက့သၢလီၤ ပှၤသ့ၣ်တဖၣ်လီၤ. သုဒွးဘၣ်လီၤ ပှၤအီၣ်တၢ်ဒုးတၢ်ယၤန့ၣ် ပှၤလီၢ်ကီၢ်န့ၣ် ထံသဘျ့ကီၢ်သဘျ့ပှၤဒုးတၢ်လီၤ. ဘၣ်ဆၣ်သနာ်က့တၢ်ဒုးတၢ်ယၤလၢပကဒုးအီၤန့ၣ် ပဘၣ်ပလီၢ်ဆိပသး, ပဘၣ်ရဲၣ်သွဲကတီၤပာ်, ပဘၣ်ကတီၤပာ်ဆိပသး, ပတၢ်စုကဝဲၤအိၣ်ဆံးအါလဲၣ်, ပကျိချံပှၢ်သၣ်န့ၣ်ကနၢၤဧါတနၢၤဧါ, စခါတဖျၢၣ်လၢပကထီၣ်န့ၣ်မ့ၢ် ပဂံၢ်ပဘါန့ၣ်ကနၢၤစခါတဖျၢၣ်န့ၣ်ဧါ, တၢ်ချံတၢ်သၣ်လၢပကခးန့ၣ်မ့ၢ်အနၢၤဘၣ်တနၢၤဘၣ် ဘၣ်ဆိကမိၣ်, တမ့ၢ်လၢကျိချံအိၣ်တတိၢ်လဲၤခးပယီၤ, ကျိချံအိၣ်ခံတိၢ်လဲၤခးပယီၤ, ဘီကၢ်ချံအိၣ်ယဲၢ်ဖျၢၣ်လဲၤခးပယီၤ, တမ့ၢ်ဒ်န့ၣ်ဘၣ်. နမၤယဲန့ၣ်န့ၣ် တၢ်ဘျုးအဖှိၣ်နီတမံၤဘၣ်, အထုးအကၠီအကံၢ်အလဲတအိၣ်ဘၣ်, ပတဲတၢ်ပျီဖိလီၤ. ပခိၣ်ပနၢ်န့ၣ် ဂုာ်ကျဲးစၢးကယီကယီတၢ်ကူၣ်သ့ဖီခိၣ်မ့ၢ်ယၤ, ပှၤထံကမူၤထံကမၣ်ထီဘိလီၤ. အဃိန့ၣ် ဝဲပခိၣ်ပနၢ်န့ၣ်န့ၣ် ပတဲသုမၤမၤလီၤ. ဝဲပတီဒီးပထံပကီၢ် ပတီဒီးပပှၤကလုာ်လီၤ. ပမ့ၢ်တပိာ်ကျိၤ မ့ၢ်တနၢၤကျဲဘၣ်ဆၣ်သနာ်က့န့ၣ် မ့ၢ်ဧါ, ပဟးအိၣ်လၢပှၤထံပှၤကီၢ်နာ်သ့ဂ့ၤ ပတထီဒါပခိၣ်ပနၢ်ဘၣ်. ပခိၣ်ပနၢ်လၢဂဲၤဆၢထၢၣ်တၢ်မ့ၢ်တၢ်တီန့ၣ် ပအိၣ်ဒီးဂၢၢ်ဂၢၢ်ဖိလီၤ. ပဂဲၤဆၢထၢၣ်ဂၢၢ်ဂၢၢ်ဖိလီၤ. ပဝဲပတထီဒါပှၤကညီနၢ်ကၠိဘၣ်. တၢ်မ့ၢ်တဘၣ်ဘၣ်ဒီး ပှၤထီဒါဝဲဒီးပထီဒါလီၤ. ထီဒါန့ၣ်တမ့ၢ်လၢတၢ်ကူၣ်အၢကူၣ်သီဘၣ်, တမ့ၢ်တၢ်ကူၣ်အၢမၤသံဘၣ်. တၢ်ဘၣ်လၢတၢ်စံးတၢ်ကတိၤ ပတဲတၢ်စံးတၢ်ကတိၤလီၤ. အဝဲတဲတၢ်လိၤလိၤဖိလီၤ. ယအိၣ်လၢထံချၢကီၢ်ချၢ ယတတဲသး ယအိၣ်ဒီးယခ့ယပှၤဘၣ်. ယကစၢ်ဆှုလီၤခိၣ် ယကစၢ်မၤလီၤ, ယကစၢ်အီၣ် ယကစၢ်လဲၤလီၤ, ဟံၣ်လဲၤဃီလၢယကစၢ်လီၤလီၤ. ယခ့ယပှၤတအိၣ်ဘၣ်. ယတကဲခိၣ်နၢ် ယတကဲသုးခိၣ်ဝဲယဲ, မ့ၢ်ဧါ. ယကဲပှၤတဝီဖိ ယကဲပှၤကမျၢၢ်ဖိတဂၤလီၤဒီး, မ့ၢ်ကဲသုးခိၣ်ဒီး ပကအိၣ်လၢပကီၢ်ဝဲအသး, ပဟးကဲသုးခိၣ်လၢပှၤထံပှၤကီၢ်မ့ၢ် ခိၣ်နူာ်ဘၣ်ဒိဧါ. ယတၢ်လိၤတဲလိၤလိၤလီၤမး. ပမ့ၢ်လိၣ်ဘၣ်ပလီၢ်ပလးန့ၣ် လၢထံလီၢ်ကီၢ်ပူၤန့ၣ်, အဝဲန့ၣ်ပှၤသံမၤပျူၤဘၣ် ပှၤသးမၤပှၤသ့ကနၤလီၤ ပတဲလိၤလိၤလီၤ. အဃိန့ၣ် ပလိၣ်ဘၣ်တၢ်ဃူတၢ်ဖိးထီဘိန့ၣ် ပတဲလီၤ. ယတဟး comment နီတစဲးနီတစဲးပှၤကညီဘၣ်တၢ်လၢယၤန့ၣ် ပှၤ comment ယၤအၢသီသီ ယထံၣ်ဒီဒူၣ်ဝဲ, ယတပာ်နီတမံၤ. တၢ်ဒ်န့ၣ်ဒီး တမ့ၢ်အမၤအပိာ်ကျိၤပိာ်ကျဲတနၤ အတၢ်အိၣ်မူသ့ၣ်တဖၣ်နးန့ၢ်ဒီးယၤအီၤ, မ့ၢ်ဧါ, တမ့ၢ်အတိစၢၤမၤစၢၤပှၤကလုာ်အမၤလီၤဖးတၢ်လၢလၢပှၤလၢအ comment တၢ်ဒ်န့ၣ်, အဃိယတပၢလၢယခိၣ်နူာ်ပူၤဘၣ်. ဒ် comment ဒ်အါဒီး ပှၤထံၣ်ဒ်အါန့ၣ်ဒ်ဂ့ၤဒီး, မ့ၢ်ဧါ YouTube ဆီပယၤဒံး, ကိညါလီၤတၢ်န့ၣ်, တမ့ၢ်ဒ်သူၣ်က့ၣ်သးက့ၤသူၣ်ဆါသးဆါဘၣ်မး. ယဲဒ်တတဲအါဘၣ်ဂ့ၤလီၤ. ကွၢ်သု comment ယၤ သုကိးလၢထွံၣ်အါလၢထီအါ ယတူၢ်ကဲ, တၢ်အမဲရကၤဒီးပာ်လုၢ်ပာ်ပှ့ၤယၤထွံၣ်ဒီး, ဒ်သိးအိၣ်တဂၤဒ်, အကိးယဲလၢထွံၣ်မီၤကဲမနုၤ ယသးခုတဆံးန့ၣ်, ကိးယဲတၢ်ဘျီၣ်မဲာ်, အမျိုးမျိုးလီၤ ကိးဘၣ်နီတမံၤဘၣ်, နာ်က့ယတဆၢမုၢ်လၢ်လၢအသုဝဲသ့ၣ်နာ်က့အမဲာ်ဘျီၣ်ဘၣ်ဖုတလါ ယတဲတၢ်လိၤလိၤဖိလီၤမး, ယဆၢမုၢ်လၢ်လၢကအိၣ်ဂ့ၤအိၣ်ဝါ, ကမၤန့ၢ်အီၣ်ကဲ ကပူၤဖျဲးဒီးဒုၣ်ဒါတၢ်ကူၣ်အၢကူၣ်သီတၢ်ခိၣ်ကၠူကနၣ်အံၤခဲလၢာ်ခဲဆ့ ယဆၢမုၢ်လၢ် ယဆၢဂ့ၤဆၢဝါလီၤ. မ့မ့ၢ်လၢယၤန့ၣ်တလိၣ်ဘၣ် မ့ၢ်ဘျီၣ်ကဘျီၣ်ဒၣ်ဝဲတၢ်ဂ့ၢ်ကီတအိၣ်ဘၣ် ယအိၣ်လၢအမဲရကၤလံမ့ၢ်ယၤ, မ့ၢ်ဘျီၣ်လဲၤလၢတီၢ်ဒီးဟဲဒံးခဲယၤ, တလိၣ်, အီၣ်ပံၤစ့ဒီးတၢ်ဂ့ၢ်ကီတအိၣ်ဘၣ်မ့ၢ်ယၤ အ့စ့လီၤယၤန့ၣ်, ယပာ်သးမုၢ်ဖိဂၢၢ်ဖိလီၤမး. အဃိန့ၣ်တၢ်တမံၤတမံၤအီၤဒီး ယအဲၣ်ဒိးတဲသးလၢပပှၤကလုာ်ကညီဖိသ့ၣ်တဖၣ်နီၤ ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံဒီးပဂဲၤဆၢထၢၣ်သကိးဟီ, ပကဘၣ်ကွၢ်လၢပထံလီၢ်ကီၢ်ပူၤ ပှၤလၢဂဲၤဆၢလၢတၢ်မ့ၢ်တၢ်တီလၢအဆီၣ်ထွဲအပှၤကလုာ်သုးမုၢ်သံၣ်ဘိ, ပှၤလၢတသးပ့ၤနီၣ်ဒံးအသုးမုၢ်သံၣ်ဘိသ့ၣ်တဖၣ်န့ၣ်န့ၣ် ယအဲၣ်ဒိးဟ့ၣ်ပလီၢ်သု အဲၣ်ဒိးဟ့ၣ်ကူၣ်ဟ့ၣ်ဖးသု, သုမ့ၢ်အဲၣ်ဒိးတိစၢၤမၤစၢၤဒီးပှၤတဲန့ၣ် တဲဘၣ်ယၤသ့ဒီးသု ယသ့ၣ်ညါသုဘူးသုတံၢ်သုဆူၣ်သုမၠိအိၣ်လီၤ သုဖီၣ်သဲးစုနံၤလီၤလၢမုၢ်ယုၢ်ပူၤမတၤပူၤန့ၣ်, သုဆဲးကျၢသးသ့လီၤ, လၢပသရၣ်ဒဲနံယဲမတၤန့ၣ် သုဆှၢလီၤသ့လီၤ. အဝဲန့ၣ်န့ၣ် ပသရၣ်ဒဲနံယဲန့ၣ် ပသ့ၣ်ဆးအီၤ, ကနၤလီၤ, တၢၤထီတၢၤလီၤ ဟ့ၣ်လီၤသးတုၤလီၤတီၤလီၤလီၤ. အဝဲမ့ၢ်ပှၤတဂၤလၢ တိစၢၤမၤစၢၤတပှၢ်ပှၢ်လီၤဘၣ်တဲသး, အဃိန့ၣ်မ့ၢ် လၢပထံဆံးကွၢ်တလီၤသးဘၣ်, ထီဘိန့ၣ် ပပာ်ဂံၢ်ပာ်ဘါအဃိန့ၣ်, ဒီးပှၤဒီဒူၣ် မ့ၢ်ဘၣ်လၢကညီကီၢ်စဲၣ်အါတက့ၢ်ပှၤသ့ၣ်ညါလီၤမးနီၤ. အဃိန့ၣ် သုတဂၤဒီးကိးဒ့နီၢ်ဂၤဒဲး, သုမ့ၢ်ဆှၢသုစုဖိတၢ်ဟ့ၣ်သ့ၣ်တဖၣ်န့ၣ်န့ၣ်, သုဆှၢကွၢ်လၢသုကဆှၢလီၤမးနီၤ. သုကမၤစၢၤဖဲလဲၣ်တဂၤလဲၣ်, သုကမၤစၢၤသုးဒူလၢဘၣ်ထံးဘၣ်ဒိဧါ, သုကမၤစၢၤပခိၣ်ပနၢ်, သုကမၤစၢၤဖိဒံဖိသၣ်သူၣ်ကၢ်သးဘီၣ်သုးဒူဖိလၢ အဝဲန့ၣ်ထီၣ်တၢ်လီၢ်တၢ်ကျဲအိၣ်ဘှံးအိၣ်သါမ့ၢ်ဧါ, ကအီမီၣ်ထူပှ့ၤဖိဧါ, တၢ်သူတကပၢၤဖိဧါနီၤ, ပတဲတပျးသုလီၤ. အိၣ်လၢသုတၢ်သးအိၣ်သုတၢ်ဆီၣ်ထွဲလီၤ. တမ့ၢ်လၢအသုဝဲသ့ၣ်ဃ့တၢ်နီတဂၤဘၣ်, အခိၣ်အနၢ်လုၢ်အီၣ်န့ၣ်လီၤ. တသ့ဖဲအသ့န့ၣ်မ့ၢ်ဧါ, မီၣ်ထူတထူမ့ၢ်ဘၣ်အီဝဲသၢဂၤလွံၢ်ဂၤန့ၣ် အီဝဲအသးတူၢ်လီၤ. လၢအထံအကီၢ်ပှၤကလုာ်အဂဲၤဆၢထၢၣ်မၤဝဲလီၤ. အဃိန့ၣ် အိၣ်လၢနၤယၤပဝဲသ့ၣ်တဖၣ် တၢ်သူၣ်ကညီၤသးကညီၤ, တၢ်အဲၣ်ပုၢ်အဲၣ်ဝဲၢ်, တၢ်အဲၣ်ခိၣ်အဲၣ်နၢ်, တၢ်အဲၣ်သုးမုၢ်သံၣ်ဘိ, ပအဲၣ်ဒိးတဲသးယဲန့ၣ် အဃိန့ၣ် ပလိၣ်ဘၣ်သုတၢ်မၤစၢၤဒ်န့ၣ်လီၤ. တမ့ၢ်လၢအသုဝဲသ့ၣ်ဃ့အီၤဃ့အီၤဝဲနီတဂၤဘၣ်. တပာ်ဖျါဘၣ်ဆၣ်နာ်က့န့ၣ် ထီဘိန့ၣ် တၢ်တမံၤတမံၤဟီဒီး ပဝဲဒၣ်ပဆဲးကျၢသးဒီးပတံၤဖိသကိးဖိသ့ၣ်တဖၣ်အိၣ်, တမံၤတမံၤတသ့ဖဲအသ့ပဂုာ်ကျဲးစၢး, ပဟ့ၣ်ဂံၢ်ဘါလိာ်သး, ပဆီၣ်ထွဲမၤစၢၤ တမ့ၢ်လၢပငါန့ၢ်အီၤတမ့ၢ်ဘၣ်, တမ့ၢ်လၢပကဆီၣ်ထွဲလီၤဘီလီၤမုၢ်တမ့ၢ်ဘၣ်. ကဒီးဒီးတၢ်ဘၣ်တမုာ်အီၤ, တဘျီတခီၣ်ဒ်ဒီး အဝဲန့ၣ်ဒီး ပအဲၣ်ဒိးတိစၢၤမၤစၢၤလၢလီၤဘီလီၤမုၢ်ဘၣ်ဆၣ်သနာ်က့ ခီလၢပဂံၢ်ဖိဘါဖိတအိၣ်ဘၣ်. ဒီးအိၣ်လၢပပာ်ဖှိၣ်မၤသကိးဒီးတံၤဖိသကိးဖိပုၢ်ဖိဝဲၢ်ဖိသ့ၣ်တဖၣ် လၢယၤန့ၣ် ယဟးရ့ပှၤမုၢ်လံၢ်မုၢ်ပှၢ်မတၤ, ဒီးယမၤလၢ ယဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, ယမၤယၤန့ၣ် ပဆီၣ်ထွဲမၤစၢၤလၢတၢ်ကူၣ်သ့ဖီခိၣ်ပဆှၢလီၤ. တနီၤနီၤနကဖးဖျါတၢ်မံၤတအဲၣ်ဘၣ်, ပမၤစၢၤ 10 20 လီၤ မဲာ်ဆှးဒိၣ်မးတဝဲဒၣ်, တလိၣ်ပာ်ဖျါဘၣ်အိၣ်ဒီး ပမၤတၢ်နၢ်ပၢၢ်ဃီပဆှၢပမၤအံၤဒ်လီၤ. အဃိန့ၣ်လၢဆၢကတီၢ်နၣ်ရံၣ်ဝဲန့ၣ် သုထံၣ်ဘၣ်လီၤနီၤ. ခါဆူမဲာ်ညါန့ၣ် ယတတဲသုဒံးဘၣ်. သုကထံၣ်ဘၣ် ready, ယတဲသုလိၤလိၤလီၤ. ယတတဲသုခဲလၢာ်ခဲဆ့ဘၣ် လၢယၤန့ၣ် ထီဘိန့ၣ် ယတဲသုလီၤ. ယမ့ၢ်တဲသုယလိၣ်တၢ်ထုကဖၣ်န့ၣ် သုဒွးဘၣ်လီၤ. အန့ၣ်ခါဆူမဲာ်ညါတၢ်ရဲၣ်တၢ်ကျဲၤအိၣ်ဒီးဒူၣ်ဘၣ်ဆၣ်သနာ်က့ ပတတဲဘၣ်. သုကသ့ၣ်ညါဘၣ်ဒီး ခါဆူမဲာ်ညါ ပယီၤလၢပဟီၣ်ကဝီၤဒီးသုဒွးဘၣ်လီၤ. ပမ့ၢ်တဲဆိတဂ့ၤဘၣ်. ပယီၤကမၤန့ၢ်ပတၢ်ခူသူၣ် တကးဒံးဘၣ် ပှၤကညီဖိကဒဲကဒဲလၢကွၢ်ပှၤမ့တမ့ၢ်ဘၣ်ကလဲၤဆှၢန့ၢ်ပယီၤတၢ်ခူသူၣ်ဃုာ်ဒီးဘၣ်ယိၤ, အဝဲအိၣ်ဒီးတကလုာ်ဒီးယၤန့ၣ်. အဃိယတဲအဒီပုၢ်ဒီဝဲၢ်တံၤဖိသကိးသ့ၣ်တဖၣ် ပလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံ ဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ပှၤလၢအဲၣ်ဒံးအပှၤကလုာ်, ပှၤလၢအဲၣ်ဒံးအသုးမုၢ်သံၣ်ဘိသ့ၣ်တဖၣ်, ပကဆီၣ်ထွဲသကိးပခိၣ်ပနၢ်တၢ်ဖံးတၢ်မၤ, ပကဆီၣ်ထွဲပသုးမုၢ်သံၣ်ဘိ, ပကဆီၣ်ထွဲစ့ၢ်ကီးထံဖိကီၢ်ဖိကမျၢၢ်ဖိ, ပဂဲၤဆၢတဂၤလၢလီၢ်ကျဲတဂၤသန့ၤဒၣ်ဝဲ, ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး, တၢ်လၢတၢ်မၤဘူၣ်န့ၣ် ပကဘၣ်မၤဘူၣ်လၢပသးသမူအိၣ်ဒံးကိးဂၤဒဲး ပတဲသး, ပမ့ၢ်မၤဘူၣ်လၢပသးသမူမ့ၢ်လီၤမၢ်န့ၣ် ပအီၣ်တသ့အီတသ့နီတဂၤလီၤ ဝဲဒၣ်တဲသးယဲန့ၣ်. အဝဲန့ၣ်ရှဲရှဲဖိပျီပျီဖိလီၤတၢ်တခါန့ၣ်. OK နီၤ ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒ့နီၢ်ဂၤဒဲးနီၤ, ကတဲပာ်သုပှဲၤလီၤ. ဒီးယအဲၣ်ဒိးတဲသးလၢခံတစဲးဖိဒံး ဘၣ်ထွဲဘၣ်ဃးလၢဖုကစၢၢ်တဲဝဲဒၣ်လၢ အဝဲ ဒ်သိးယတဲမုၢ်ကန့ၣ်မ့ၢ်နီၤ အသးတမုာ်ယၤဖးဒိၣ်မ့ၢ် လၢအကျိၤအကျဲန့ၣ်, တဲဝဲလၢယအ့ၣ်သးဒီးသးလၢ 2015 တဲဝဲဒၣ်, ယတဲအါဒီးသး 2015 ဒီးကမၣ်လံမ့ၢ်တဲန့ၣ်, ယတဲပျီပျီဖိလီၤ ယအဲၣ်ဒိးတဲဘၣ်န့ၣ်ဂ့ၤ, တမ့ၢ်လၢယသးက့ၣ်အီၤဘၣ်, တမ့ၢ်လၢယသးဆါအီၤဘၣ်, တမ့ၢ်လၢယတဲယကလဲၤကူၣ်အၢကူၣ်သီတမ့ၢ်ဘၣ်, လၢယၤယတမၤဘၣ်တၢ်သ့ၣ်တဖၣ်န့ၣ်, အမဲရကၤအိၣ်ဒီးတၢ်သိၣ်တၢ်သီ တၢ်တမံၤတမံၤန့ၣ်န့ၣ် ပကဘၣ်လဲၤလၢပတီၢ်ပတီၢ်, မ့မ့ၢ်လၢယကတဲလၢယကလဲၤကူၣ်အၢကူၣ်သီဒီးယတၢ်ကမၣ်မ့ၢ်နီၤ, ယတတဲလၢယကလဲၤမၤသံမၤဝီနီတထံၣ်ဘၣ်လၢယၤန့ၣ် ယအိၣ်မူအ့စ့လီၤ. ယတၢ်ကူၣ်အၢကူၣ်သီလၢအဖီခိၣ်တအိၣ်နီတစဲးဘၣ် ယတဲလိၤလီၤ. မ့ၢ်လၢနၤတဲယၤတဲဒ်တဲလီၤ တဲသးဆါဆါဘျါဘျါလီၤ, ယတပာ်ဒ့ၣ်ပာ်ကမၣ်တၢ်လၢအဂၤနီတမံၤဘၣ်. အဝဲမ့ၢ်တဲလီၤဒီးသူၣ်လီၤလီဖျါဒီးယကွၢ်ဟုၣ်အီၤ အဝဲကိးထီၣ်ယၤယမံၤတလီၢ်လီၢ်တလီၢ်လီၢ်, ယဲနီၤ ယဘၣ်ကိးမံၤတလီၢ်လီၢ်တလီၢ်ယလီၤမ့ၢ်ဧါ, တပာ်ကဲယၤဒီး ယတပာ်ကဲယၤဘၣ်. တဘ့ၣ်လီၤထွဲဝဲလီၤ ယတဘ့ၣ်လီၤထွဲဘၣ်. အမ့ၢ်အိၣ်ပတုာ်ယအိၣ်ပတုာ်, မ့ၢ်စးထီၣ်တဲယတဲ တၢ်လၢယၤယတဲလိၤလိၤလီၤ. ယတဲလၢယမ့ၢ်ထံၣ်အီၤ ယတမ့ၢ်လၢယမၤကီမၤခဲ အဝဲတဲယၤမ့ၢ်ထံၣ်ယၤဒ်တညီဝဲန့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်, တၢ်ကူၣ်အၢကူၣ်သီတအိၣ်ဘၣ်လၢယၤအံၤ. နာ်က့န့ၣ် ယအဲၣ်ဒိးတဲအီၤတထံၣ်လၢ တလိၣ်ဆ့ဆီယၤဘၣ်နီၤ, ယတဲအီၤရှဲရှဲဖိလီၤဝဲန့ၣ်. အမဲရကၤတၢ်တိၢ်တၢ်သီ နမ့ၢ်တနၢ်ပၢၢ်ဘၣ်န့ၣ် တလိၣ်နဟဲဆ့ဆီ Karen Hero ဘၣ်နီၤ, တမ့ၢ် Karen Hero ဘၣ်နီၤ, KAREN Karen နီၤ, HERO နီၤ, အဝဲန့ၣ် Karen Hero သုဒွးဘၣ်လီၤ. တဲသုလိၤလိၤလီၤနီၤ အဝဲန့ၣ် ဖုကစၢၢ်နီၤ, တမ့ၢ် Karen Hero ဘၣ်နီၤ, မၤလၢ Karen Hero မၤသးဆူၣ်တလၢကဲဖိမး. တဲတဟါဒၣ်ဒ်သိးလၢအဝဲန့ၣ် နသ့လံာ်သ့လဲၢ် ပှၤကူၣ်ဘၣ်ကူၣ်သ့တဂၤဒီး တဲဝဲဒၣ်သူၣ်လီၤလီဖျးဒၣ်မ့ၢ်ဧါ, နကမၤမ့ၢ်သ့မ့ၢ်ဘၣ်တဒၣ်, နကဒုးန့ၢ်ကီၢ်သူလ့ၤဖဲ မိၢ်ခဲမုၢ်ဆ့ၣ်ခဲမုၢ်ဟါလီၤ နတဲဒၣ်ပိၢ်န့ၣ်, ယတဲနၤတပျီဖိလီၤ. နတဲလၢနပှၤဖိဒံဖိသၣ်သ့ၣ်ကဟဲမၤယၤန့ၣ် နတအဲၣ်ဘၣ်န့ၣ်န့ၣ် okay, တလိၣ်ဆီယၤဘၣ်, နဆီနကဘျး, နဝဲ, ဆီယၤနကဘျး ယတဲနၤ နတၢ်ဂီၤ, နတဲလၢစီၤမၤနၢၤဒၣ်တၢ်ဂီၤလၢနအိၣ်န့ၣ် ယတဲမးပျီပျီဖိလီၤနီၤ. ကိးညါဒံး န ID မတၤအိၣ်ညါလၢယအိၣ်လံဟီလံ, တဲအါတဂ့ၤ. ယတဲနၤပျီပျီဖိလီၤယၤအံၤ, တလိၣ်နဆီယၤဘၣ်, ယဲယတဆီနၤဘၣ်. ယတဲနၤပျီ ယတမ့ၢ်လၢယစ့ခီနၤဘၣ်, ယတဲနၢ်ပၢၢ်က့ၤနၤဟီလီၤ. အိၣ်မူအီၤလိၤလိၤဘျၢဘျၢဖိ ဟ့ၣ်ကူၣ်ဟ့ၣ်ဖးဖိဒံဖိသၣ်, နီၢ်ဆှၢဖိဒံဖိသၣ်လၢကျဲဂီၤပူၤ မ့ၢ်လိၤမ့ၢ်တီၤ ယတဲသးန့ၣ်, ယတဲနၤပျီဖိလီၤ. အိၣ်မူအီၤလိၤလိၤဖိ, ဟ့ၣ်ကူၣ်ဟ့ၣ်ဖးဖိဒံဖိသၣ်သူၣ်ကၢ်သးဘီတဖၣ် ဟ့ၣ်ဂံၢ်ဟ့ၣ်ဘါအီၤလၢကဘၣ်ဂဲၤဆၢထၢၣ်အထံအကီၢ်ပှၤကလုာ်အဂီၢ်ဒ်လဲၣ်. ယတဲသးယၤန့ၣ်န့ၣ် နၤနသးပှၢ်လံ, တၢ်ဘျုးတအိၣ်ဘၣ်. ဒ်သိးနတဲယၤန့ၣ် ထွံၣ်လ့ၣ်မ့ၤထံဧါ, တၢ်ဂ့ၢ်ကီတအိၣ်ဘၣ်, လ့ၣ်မ့ၤထံဧါ, အီၣ်မ့ၤထံဧါ တၢ်ဂ့ၢ်ကီတအိၣ်ဘၣ်, ယတပာ်ဒ့ပာ်ကမၣ်နၤဘၣ် ယတဲနၤလိၤလီၤ. တၢ်တမံၤတမံၤဟီဒီး နၢ်ပၢၢ်လီၤနသးလၢနၤဝဲနာ်က့, နသးပှၢ်လံယ့ၣ်မ့ၢ်ယၤ, အီၣ်ဒီးအူသူၣ် ကတိၤဒီးဆိကမိၣ်အီၤယ့ၣ်မ့ၢ်ယၤနီၤ. တမ့ၢ်လၢယတဲလၢနပှၤ ကဟဲမၤယၤကန့ၣ်ကန့ၣ် ယပျံၤတၢ်ဒီးယတဲယၤန့ၣ်တမ့ၢ်ဘၣ်. တလိၣ်နဆီယၤဘၣ် ယတဲနၤတီတီဖိလီၤ, ရှဲရှဲဖိလီၤအဝဲန့ၣ်. ယတၢ်ပျံၤတၢ်ဖုးတအိၣ်ဒီးယၤဘၣ်. အဝဲန့ၣ်ယတဲနၤလိၤလိၤဖိလီၤ, ဘျၢဘျၢဖိလီၤ. တမ့ၢ်လၢယတၢ်ဂ့ၢ်ကီအိၣ်ဒီးနၤလၢအလီၤဘီလီၤမုၢ်လၢယကူၣ်သံမၤသံနၤအဂီၢ် ယတပာ်လၢယခိၣ်နူာ်ပူၤဘၣ်. ယမ့ၢ်ပှၤကညီ, မ့ၢ်ဧါ, ယသးလီၤပှၤကညီ, ယတဲနၤလၢပှၤသုးက့ယဲၢ်ဖိ, တဲနၤလိၤလိၤဖိလီၤ. အသူၣ်တက့ၢ်သးတက့ၢ်ဘၣ် ပှၤကစၢၢ်ခိၣ်ဖိလီၤ. တဲလိၤလိၤအီၣ်လိၤလိၤလဲၤလိၤလိၤလီၤ. အဝဲန့ၣ်ကြၢးနနၢ်ပၢၢ်သ့လီၤမးနီၤ. ယတဲနၤလိၤလိၤလီၤဝဲ. ယသူၣ်တက့ၢ်သးတက့ၢ်လၢနဖီခိၣ်ဘၣ်. ယတဃုနတၢ်က့ၢ်လၢနဖီခိၣ်ဘၣ်. ယပှၤတအိၣ်စ့ၢ်ကီးဘၣ်လၢကလဲၤမၤနၤအဂီၢ်န့ၣ် တအိၣ်နီတဂၤဘၣ်. ယတဲနၤလိၤလိၤလီၤ. တမ့ၢ်လၢယပျံၤတၢ်ဒီးယဆှီသးယဲန့ၣ်တမ့ၢ်ဘၣ်. ယအဲၣ်ဒိးတဲပၠးက့ၤနၤဘျၢဘျၢဖိ ရှဲရှဲဖိ လိၤလိၤဖိ. တၢ်က့တၢ်ကျိၤန့ၣ်ယတဃုဘၣ်. ပမ့ၢ်ဃုန့ၣ်ညီညီဖိလီၤ. တဲနၤလိၤလိၤလီၤ. ယဲဒ်ယကတဲလၢယပှၤကလဲၤမၤနၤ ယကတြီယဲန့ၣ် ယပှၤတအိၣ်နီတဂၤဘၣ်. ယအိၣ်ဒၣ်ယကစၢ် family လီၤ. ယတဲနၤလိၤလိၤလီၤ. ဒီးနပတီၢ်ဒီးနသးပှၢ်လံဒီး နက့ၤဆိကမိၣ်ကွၢ် နလဲၤဃုအ့ၣ်လိာ်သးလၢသုးခိၣ်တိုတဲာ်မတၤ, တၢ်ဖုဒ့တိုတဲာ်ဒၣ် ယ brother တိုတဲာ်ဒၣ် ပကိးလၢ brother ဘျီ ပကိးလၢသုးခိၣ်တိုတဲာ် ပကိးလိာ်ခိၣ်လိာ်ကွဲအီၤဒီး ပပာ်လုၢ်ပာ်ပှ့ၤအီၤလၢပကစၢ်ပတီၢ်အကစၢ်တဲတၢ်န့ၣ် နဘၣ်နၢ်ပၢၢ်ယသ့မ့ၢ်ယၤ. အကဲဟဲဒံခဲ နသ့ၣ်ညါလံ နလဲၤကိးဆါသးပၠးလၢဟဲဒံခဲ မ့ၢ်သ့နမ့ၢ်ဟ့ၣ်ဂံၢ်ဘါတၢ်ဂီၤ, နသးပှၢ်တမီၢ်န့ၣ် နတူၢ်ဆူၣ်သးမးတကဲဘၣ်. ပှၤဟဲဒံခဲတဂၤလံဒီး နတူၢ်ဆူၣ်သးတကဲလီၤ နနာ်န့ၢ်အီၤဒီး သုးခိၣ်တိုတဲာ်သ့မ့ၢ်ဧါ. နတအိၣ်မူသ့, နလဲၤထိၣ်သတြီၤနဖံဘၣ်ခိၣ်လၢသုးခိၣ်တိုတဲာ်လီၤ နလီၤဘီၣ်ဝဲတဘျီဃီန့ၣ်, နလီၤစၢ်က့ၤလံဧါသနာ်န့ၣ်. ယသ့ၣ်ညါလၢနၤနတၢ်အိၣ်မူပူၤန့ၣ် နဝံတၢ်သူၣ်ဒိၣ်သးဖျိးအါ, ယတဲနၤလိၤလီၤ. နတၢ်ကတိၤန့ၣ် နဆီၣ်လီၤသးလၢပှၤဖီလာ်တအိၣ်ဘၣ် တန့ၢ်ဘၣ် ယသ့ၣ်ညါလီၤနသး. နတမူတကိးမၤတၢ်လၢ နတၢ်လီၢ်တၢ်ကျဲမၤတကိးလၢအပူၤကွံာ်တၢ်ကရၢကရိန့ၣ်န့ၣ်, တဲဝဲဒၣ်ခဲလၢာ်ခဲဆ့လီၤ. နထီၣ်ထီအါတလၢနၤန့ၣ် နဖ့ၣ်ကီစဲးမးပယီၤဒီး နခံပူၤလဲၢ်ဘၣ်သ့ၣ်ညါလၢၤဘၣ်. ယတဲနၤလိၤလီၤနီၤ ဖုကစၢၢ်, Karen Hero တဲနၤပျီလီၤ. ကွၢ်, တမ့ၢ် Karen Hero ဘၣ်နီၤတၢ်အံၤ, တဲနၤပျီဖိလီၤနီၤ. တဲနၤရှဲရှဲဖိလီၤတၢ်လၢယၤန့ၣ်, နမ့ၢ်တစံးနၤဘၣ် နဟဲကိးယၤသ့, နဟဲစ့တၢ်ဂ့ၢ်တၢ်ကျိၤဒီးယၤသ့, နီၣ်ဘၣ်က့ၤတဘျီ, နမၢယထီထီၣ်ယလီၢ်ယလၤယၤ. ယတဲနၤဝံၤလံမ့ၢ် ယအိၣ်လၢကီၢ်ချၢယလီၢ်ယလၤတအိၣ်ဘၣ်. ယတၢ်ဒိၣ်နီတမံၤဘၣ် ယမ့ၢ်က့ၤအိၣ်လၢကီၢ်ဝဲဒၣ်ယလီၢ်ယလၤတအိၣ်ဘၣ်တၢ်လၢယၤအံၤ. ယတဲနၤလိၤလိၤတၢ်ဒီးယၤအံၤ, တမ့ၢ်ယအဲၣ်တၢ်လီၢ်တၢ်လၤဘၣ်, တမ့ၢ်ယပျုၤတၢ်လီၢ်တၢ်လၤဘၣ်. ရှဲရှဲဖိလီၤဘၣ်ယတဲနၤ, အဝဲန့ၣ်ယတဲနၤလိၤလိၤလီၤ. လၢ 2017 န့ၣ်န့ၣ် ယလဲၤတၢ်မၤယဟဲက့ၤန့ၣ် နဆိၣ်တၢ်ထုတၢ်လၢကရူၢ်ပူၤလၢညါနီၢ်နီၢ်ဘၣ်ဒံးဧါ. လၢ KNDO အစူၤခါ ယဂဲၤဆၢထၢၣ်ယဆီၣ်ထွဲမၤစၢၤတၢ်, ဒီးယတမူတကိးတံၤဖိတကိးဖိဖဲသ့ၣ်တဖၣ်န့ၣ်, နဆ့ဆီၣ်တၢ်လၢန့ၣ်လံနၤန့ၣ်, ယကနၣ်ဟုနဂံၢ်တလၢာ် ယတအဲၣ်ဒိးတဲနၤခဲလၢာ်ဘၣ်နီၤ. နကဟဲလၢအိၣ်မဟါပူၤ နကဘီကၢ်ဝ့ၢ် နကဘီခိၣ်ခံဃီခံဘိဘိအသၢဘိဘိနီၤ ဘၣ်ဒီးအတၢ်ကတိၤတခါန့ၣ်, ယတရူးသရၣ်လၢမၤသကိးယၤသ့ၣ်တဖၣ်န့ၣ်အိၣ်ကိးဂၤဒဲးလီၤ, တလီၤမၢ်နီတဂၤဒံးဘၣ်. ယနီၣ်ဘၣ်မၤမၤလီၤယၤန့ၣ်, ယတဲနၤဂ့ၤနၤ တမ့ၢ်လၢယသူၣ်က့ၣ်သး ယဟ့ၣ်ဒုးနီၣ်ထီၣ်က့ၤနၤ တၢ်ကတိၤလၢနကတိၤလၢအပူၤကွံာ်သ့ၣ်တဖၣ် အိၣ်ခဲလၢာ်ခဲဆ့လီၤ. နဆှၢတၢ်ကလုၢ်လၢကရူၢ်ပူၤမတၤပူၤန့ၣ်, အဃိန့ၣ်ဒီး ဆိကမိၣ်က့ၤအီၤ ဘှီက့ၤနသး, ဟ့ၣ်ကူၣ်ဟ့ၣ်ဖးဖိဒံဖိသၣ်သူၣ်ဆၣ်သးဘီသ့ၣ်တဖၣ်, ဒ်သိးခါဆူမဲာ်ညါသုဝဲသ့ၣ်ကဂီၤဆၢတၢ်သူၣ်တဖျၢၣ်ဃီသးတဖျၢၣ် ကဆီၣ်ထွဲမၤစၢၤပှၤကလုာ်, မၤစၢၤ KTLA ယတတဲဘၣ် ယတဲလိၤလိၤ, မၤစၢၤ KNLA ယတတဲဘၣ်, မၤစၢၤ KNDO ယတတဲဘၣ်, ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ, ပကဘၣ်ဂဲၤဆၢထၢၣ်သကိး ပလိၣ်ဘၣ်တၢ်ယဲလီၤ. အဝဲယတဲနၤပျီပျီဖိရှဲရှဲဖိလီၤ. ယတတဲလီၤသ့ ယက့ၤလီၤ ယကကဲခိၣ်ကဲနၢ်လၢသုးက့ယဲၢ်သုးက့ဃု ယတတဲဘၣ်. ယမ့ၢ်က့ၤအိၣ်လၢယက့ၤအိၣ်ကိးယခိၣ်ယနၢ်, ယက့ၤအိၣ်ကိးယတံၤဖိသကိးဖိ, ယက့ၤအိၣ်ကိးယတမူသကိး, ယက့ၤယူၤအီထံ, ယတဲနၤလိၤလိၤဝဲန့ၣ် ရှဲရှဲဖိလီၤ ယတဲနၤ. နကွၢ်လၢယမ့ၢ်က့ၤလီၤတုၤသ့မ့ၢ်ယၤ 2024, 2 လါဘဲ 3 လါဘဲ ခရံာ်ဒိၣ်ကဖျိးလီၤပယၤလၢန့ၣ်, ကဟးယူၤအီထံလၢသူမှဲကျိန့ၣ် ကဒိမ့ၢ်ယၤ ကလဲၤစိာ်ပယၤန့ၣ်တတီတတီ, တဲနၤတတီဖိလီၤဝဲန့ၣ်. ဆိကမိၣ်လီၤတံၢ်လီၤဆဲး, ယတဲနၤပှဲၤန့ၣ်နဒွဲၣ်နဒွးဘၣ်လီၤ. ယကူၣ်အၢကူၣ်သီဒီးအလီၢ်တအိၣ်ဘၣ်, နမ့ၢ်ပှၤကညီ ယမ့ၢ်ပှၤကညီလီၤ. ယမ့ၢ်ကူၣ်အၢကူၣ်သီန့ၣ် တတူၢ်ယကဘၣ်ကူၣ်အၢကူၣ်သီလၢပယီၤ, လၢပဒုၣ်ပဒါမီၤစိရိၤသ့ၣ်တဖၣ်လၢန့ၣ်ဟီ, မ့ၢ်လၢပှၤကညီဖိကဒဲဒဲ, ယတဆိကမိၣ်လၢယခိၣ်နူာ်ဂီၢ်မး, နာ်က့နသးမ့ၢ်တမုာ်ယၤဒီးမၤဘၣ်, ကွၢ်လၢနတၢ်ကူၣ်သ့အိၣ်ဒီးနမၤယၤမ့ၢ်ယၤ, တၢ်ယကီတအိၣ်, ယတပာ်နီတမံၤအ့စ့လၢ, တၢ်လၢယၤန့ၣ်, ခရံာ်ဒိၣ်ဒီး မီၢ်ပူၤလီၤ, သံသ့မဲာ်ဘံၣ်, မ့ၢ်ယၤဆၢကတီၢ်မ့ၢ်ဘၣ်န့ၣ် ကဘၣ်သံတတၢ်လီၤ, တၢ်ယကီတအိၣ်ဘၣ်. နာ်က့ဒီး ဘၣ်ဆိကမိၣ်က့ၤဒီးမ့ၢ်ယၤ, ခရံာ်ဒိၣ်န့ၣ် အစှၤသွဲအိၣ်က့ၤ, တမ့ၢ်, အဝဲန့ၣ်သ့ၣ်ဃ့တထူတမ့ၢ်ယဲၢ်ဘၣ်မ့ၢ်ယၤ, တမ့ၢ်သ့ၣ်ခိၣ်ဆၢယဲၢ်ဘၣ်နဟါ, တဲနၤပျီပျီလီၤနီၤ, တဲပျီနၤပှဲၤန့ၣ်လီၤ, ယၤန့ၣ်န့ၣ် ဟ့ၣ်ပလီၢ်နၤကလီၤမး တၢ်လၢယၤယတဲဒၣ်တပျီဖိလီၤ, တၢ်ယမိၢ်ယပၢ်သိၣ်လိယၤယၤလီၤမးနီၤ, အဃိတၢ်အၢတၢ်သီယတကူၣ်ဘၣ်, တဂ့ၤဘၣ်, ယမိၢ်ယပၢ်တအဲၣ်ဘၣ်, ပသးဖှံလံတကံ ပကလဲၤထိပှၤတဂၤန့ၣ် လၢအပူၤကွံာ် ပဒိၣ်ထီၣ်သီခါမ့ၢ်ယၤ ပပၢ်တဲဝဲတလိၣ်ဘၣ်မၤဘၣ်, အသးပှၢ်န့ၣ်အသံသ့လီၤတဝဲဒၣ်, အဆၢကတီၢ်မ့ၢ်ဘၣ်န့ၣ်အသံလီၤဝဲဒၣ်, ယနီၣ်ဘၣ်ယမိၢ်ယပၢ်တၢ်ကတိၤယၤန့ၣ် အဃိယတကူၣ်အၢကူၣ်သီနၤဘၣ် ယတဲနၤ, ယတဲနၤဖဲလဲၣ်တတဲနၤဂ့ၤ ဆါဖဲလဲၣ်ယဆါနၤဂ့ၤသ့ဂ့ၤဒီး, ကြၢးတနၢ်ပၢၢ်လီၤ, တၢ်ကူၣ်အၢကူၣ်သီယတပာ်လၢယခိၣ်နူာ်ပူၤဘၣ် ယတဲနၤလိၤလိၤ ယတဲနၤလီၤ နတၢ်ကူၣ်အၢကူၣ်သီမ့ၢ်ယဖီကူၣ်အီၤဒီး တၢ်ဂ့ၢ်ကီတအိၣ်ဘၣ် ယတဲနၤတရှဲပူၤလီၤ. အဝဲန့ၣ်ယတဲပၠးက့ၤနၤလၢခံကတၢၢ်လီၤ. OK ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးန့ၣ်လၢတၢ်ယူးယီၣ်ပာ်ကဲသုအပူၤ, ဆၢကတီၢ်နၣ်ရံၣ်ဒီးကတဲပာ်ပှဲၤလီၤ. ဆၢဂ့ၤဆၢဝါပှၤကလုာ်ပှၤကညီဖိသုကမၤန့ၢ်အီၤကဲ, ပူၤဖျဲးဒုၣ်ဒါတၢ်ခိၣ်ကၠူကနၣ်အံၤ ဒုၣ်ဒါတၢ်ကူၣ်အၢကူၣ်သီခဲလၢာ်ခဲဆ့. Bye bye.